ဟါလၢအဂ့ၤ, ဟါလၢအဂ့ၤ ပုၢ်ဖိဝဲၢ်ဖိ, တမူတကိးသ့ၣ်တဖၣ် ကိးဒံကိးဂၤ, တနံၤညါအံၤ ကလဲၤအိၣ်သရၣ်စၢၤတဂၤဒံဧါ, သရၣ်ဝံထဝး လၢအဝဲဒၣ် ကလဲၤမၤစၢၤတ့ထီၣ်ပှၤဒၢးန့ၣ် သရၣ်စၢၤတဂၤန့ၣ် လၢအပူၤကွံာ်ဒီး အဝဲ ပာ်ဖျါထီၣ်န့ၢ်အီၤ လၢအတၢ်လိၣ်မး အနီၢ်ကစၢ်ဝဲအတၢ်လိၣ် တမ့ၢ်ဒၢးတၢ်လိၣ်လၢၤဘၣ်, အဝဲအတၢ်လိၣ်လၢအစၢကတဆူဒီးတၢ်ဟးဂီၤ, ကဘၣ်လဲၤဘှီဝဲဒၣ်ကလၢ ယဲၢ်မၢဘျဲၣ်ဘျဲၣ်ဃုမၢ, အဃိန့ၣ်ဒီး တနံၤညါအံၤ ယတတဲဒ် ယတတဲဘၣ်လၢယကလဲၤဟ့ၣ်လီၤက့ဘၣ်, အိၣ်ဒၣ်တၢ်လၢယတဲအီၤလၢယကလဲၤဘၣ်ဖဲန့ၣ်ဒီး ယကလဲၤအီၣ်မ့ၤဒီးအီၤ, ကလဲၤ surprise လီၤတစဲးမး, ခီဖျိလၢ ဒီပုၢ်ဝဲၢ်ခွါသူၣ်ဂ့ၤသးဝါတဂၤဆှၢဃီၤန့ၢ်အီၤ ကလဲၤဘှီစၢကအဂီၢ်, တၢ်ဃိတၢ်ဒီးန့ၣ် ခဲခါအံၤလၢယိၤကီၢ် 6 နၣ်ရံၣ်ဘျဲၣ်လံ တစဲးဖိ, ဘျဲၣ်တစဲးဖိ, ဒီးတယံာ်ဘၣ်, လဲၤတၢ်ခဲခါအံၤ လဲၤန့ၢ်တစဲးဖိလံ ဆူမဲာ်ညါနီၢ်မနံၤ 20 ယၤလဲၤတုၤလၢအအိၣ်လီၤ ယဆိကမိၣ်ယၤန့ၣ်, okay, ပကလဲၤ surprise အီၤတစဲးဖိ ပတတဲကျၢၤအီၤဘၣ်, တထဲဘၣ်ကဲ ခဲကမၣ်ပလဲၤမ့ၢ်တုၤဘၣ်ကဒိတၢ်မူပျၢ်လီၤ, ကဲ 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 အဝဲ ယသရၣ်စၢၤ, ယသရၣ်စၢၤအစၢကတၢ်တဆိအံၤလီၤ, သရၣ်စၢၤစၢက ကဘၣ်ဘှီဝဲဖးန့ၢ်နီၤ တၢ်ဆိဒုး, ကဘၣ်ဘှီဝဲဖးန့ၢ်, စ့ဟးဂီၤဒ်ကအံၤလီၤ. Okay, ဟဲတုၤလၢသရၣ်စၢၤဒၢးလံ ပုၢ်ဖိဝဲၢ်ဖိသ့ၣ် ကွၢ်ဆိကွၢ်လံ, အိၣ်ဒီးအစိၣ်မတံမတၤ, မၤတံၢ်ဃာ်ဝဲဒၣ်ကန့ၣ်ခွါ, နမၤတံၢ်ဃာ်ခွါ. ပၢ်နတၢ်နဘၣ်သ့ဃၢၤကနၤန့ၣ်မ့ၢ်ရၣ်နီၤ, ဟးဂီၤအစဲးတဖျၢၣ်လီၤမ့ၢ်ယၤနတဲ, ကဘၣ်အစဲးတဖျၢၣ်လီၤ, မ့ၢ်အမိၢ်ပှၢ်န့ၣ်ဂ့ၤခဲလၢာ်လီၤမ့ၢ်ယၤ, ထါတၢမလိတၢမလိမတံမတၤကနၤလီၤမ့ၢ်ယၤ, okay, ကဲ ပသရၣ်စၢၤ ဟဲဒိပၠးကွၢ်သုလံ. ကဲ နၤလၢဂ့ၤ နၤလၢဂ့ၤ သရၣ် အဝဲပထံၣ်လိာ်သးတဘျီကဒီးလံ, တနံၤညါအံၤ တၢ်ဘျုးဒိၣ်မး တူၢ်လိာ်ခီၣ်ဆၢဝဲလၢတၢ်အီၣ်တၢ်အီ, တၢ်အီၣ်တၢ်အီအီၣ်ဝံၣ်န့ၣ်မး, လီၢ်ယိၤခၣ်ဒီး အဝဲကဘၣ်ဒီးလၢ ထိးညၣ် ဆီဒံကၠီ မိၢ်ဂ့ၤတိၢ် တနံၤဟဲတုၤမးလၢနဒၢးယ့ၢ်လီၤ, နဟဲတုၤဘၣ်နဒၢးနီၢ်ခီၣ်ဘၣ်, ပတိၢ်လီၤသးလၢတၢ်ဖံးစၢၤမၤစၢၤ နအ့ၣ်ဒီးလၢအပူၤကွံာ်န့ၣ်, ဒီးတနံၤညါဃီန့ၣ်ဒီး နတၢ်တခိၣ်နဘၣ်လဲၤဘှီလံနီၤ, ဘၣ်လဲၤဘှီလံန့ၣ်ဒီး တၢ်ဆိၣ်ဂ့ၤဆိၣ်ဝါ အဝဲဒၣ်ပာ်ဖျါထီၣ်န့ၢ်နၤလၢ ကအိၣ်တလါမ့ၢ်အိၣ်လံကၢ်နၤ အိၣ်ဒံးဘၣ်ကၢ်နၤနီၤ, နအ့ၣ်ဒီးန့ၣ် လါအိၣ်ဒံးဖဲလဲၣ်, မ့ၢ်တုၤလံကၢ် ဘူးထီၣ်ကဲဖိကၢ် ကဘူးထီၣ်လံနီၤ, okay ယၤဒီး အဝဲ တၢ်ဟးဂီၤလၢကအံၤလီၤ, မ့ၢ်တုၤလၢအစဲးမ့ၢ်ဂ့ၤထီၣ်ဘျီန့ၣ် အသီထီၣ်ကဒါလီၤ ပှၤလဲၤနီၤဝဲဒၣ်ဘျီန့ၣ်, နကွၢ် ယကွၢ်နစဲးကဲယိတမ့ၢ်လၢအလီၢ်လံၤဘၣ်, အရူၢ်လၢကၠီမုၢ်ဂၤလီၤ, အဃိသတးဒီးန့ၣ်ဒီး တနံၤညါအံၤ ဟဲအိၣ်ကိးနၤတဘျီကဒီး တၢ်ပာ်ဖျါထီၣ်န့ၣ် တဘျုးသီညါလံ, okay ယၤဒီး တနံၤညါဃီန့ၣ် အဝဲ ကညီနၤလိၤလိၤ ပဒီပုၢ်ဝဲၢ်ခွါသူၣ်ဂ့ၤသးဝါအိၣ်တဂၤ, အဝဲဒၣ်ဆှၢဃီၤန့ၢ်နၤ လၢနကဘှီတၢ်တခါအံၤအဂီၢ်မး, အဃိန့ၣ်ဒီး ယကပာ်ဖျါထီၣ်န့ၢ်နၤမံၤကဲဖိနီၤ, ကဲ ယကွၢ် ကဲ အဝဲဒၣ် ပှၤလၢအမၤစၢၤတၢ်န့ၣ် အဝဲအမံၤလၢ Clever, Clever အဝဲဒၣ်အနၢ်ပူၤန့ၣ် Clever Zen, အဝဲအိၣ်ဝဲဒၣ်လၢကီၢ် Sweden, ဝ့ၢ်န့ၣ်ကိးဝဲဒၣ်လၢနဲဃၢၤ, ဝ့ၢ်နဲဃၢၤကီၢ် Sweden, အဝဲဆှၢဃီၤဝဲဒၣ်စ့ခဲလၢာ်န့ၣ် 55,000 ဘးဒီးအစတၢ် 40, 6,055 บาทกับ 40 สตางค์, အဃိသတးဒီးန့ၣ်ဒီး အဝဲဒၣ် သးကညီၤဘၣ်ဝဲဒၣ်မး ဒ်သိးဒီး နတၢ်ဖံးတၢ်မၤန့ၣ် နကဲသရၣ်ဒီး နဘၣ်စံၣ်ထီၣ်စံၣ်လီၤလၢကစၢၢ်ခိၣ်ကလိကျါက့ၤ, ဘၣ်လဲၤအိၣ်ဖိးဘၣ်လဲၤအိၣ်လံၤ, အဃိသတးဒီး ဆိကမိၣ်နၤ 55,000 ဘးဒီး နလဲၤဘှီအစဲးဒ်န့ၣ် เพราะว่า ဒ်သိးဒၣ်ပူၤခံလၢညါပှၤလဲၤဖးခုၣ်န့ၣ်ဘၣ်ယၤ အလၢာ်တသုးတမီၢ်န့ၣ်ဘၣ် ဘၣ်ဆၣ်နာ်က့ဒီး อย่างอื่น န့ၣ် ဆိကမိၣ်နၤ ကလိဒံးလၢအဂၤဖးတစဲးတမှဲၤမး အခီၣ်ပၢ်ယကွၢ် ဘၣ်ဒီးနဘၣ်ဆီတလဲလံ နပာ်ဃာ်အသီအဘျီတကဲထီၣ်လၢၤဘၣ်, အတကဲဘၣ်, အလီၢ်လံၤန့ၣ် နနီၢ်နီၢ်ယါဝဲပိၢ်ဖးလီၤ, มันกินยางใน มันกินยางใน လီၤတမုာ်ဘၣ် နီၢ်ကၠိကၠိထူၣ်ဖျိ အဃိသတးဒီးန့ၣ်ဒီး တဟါညါအံၤခီန့ၣ်ဒီး ပစံးဘျုးဘၣ် အဝဲပဒီပုၢ်ဝဲၢ်ခွါ Clever ဒိၣ်မး က့ 655 ဘး အသတး 40 ဂၤန့ၣ် သးပထုးဘၣ်တသ့ယၤရၣ် အဝဲဒၣ် အ 55 ဘးတခါအံၤဖဲအံၤနီၤ အသတး 40 ဂၤန့ၣ် အိၣ်ဒၣ်လၢသနာ်ခါပူၤန့ၣ် တမၢ, ခံမၢ, သၢမၢ, လွံၢ်မၢ, ယဲၢ်မၢ, ဃုမၢ, ကဲ Clever က့လၢနဆှၢဃီၤ 655 ဘးန့ၣ် ဟဲတုၤဝဲဒၣ်လၢပသရၣ်စၢၤအစုပူၤလံ, ဒီးပနာ်သပှၢ်ပှၢ်လၢအစဲးကဲးဆိတဒ်အံၤ ကဲလီၤ တမ့ၢ်လၢဘီဘျီနကွၢ်ဂ့ၤလီၤ, စဲးကဲးဟါတမ့ၢ်လၢစဲးကဲးလီၢ်လံၤဖီဃးဘၣ်, စဲးကဲးအပှၤသူဝဲဒၣ်အိၣ်ဒီဒူၣ်ဒံး, တၢ်တလူၢ်အံၤန့ၣ် အလီၢ်လံၤန့ၢ်ဘၣ်န့ၣ် ပှၤသူအိၣ်ဒီဒူၣ်ဒံး, အဃိသတးဒီးန့ၣ်ဒီး အဝဲ ကဆိကမိၣ်သးလၢနကဘှီဘၣ်က့ၤ ဝံၤဘျီန့ၣ်ဒီး နကန့ၢ်သူက့ၤ လၢတၢ်သးခုကစီၣ်တၢ်ဖံးတၢ်မၤ လၢနစံၣ်ထီၣ်လၢနစံၣ်လီၤ, အဃိသတးဒီးန့ၣ်ဒီး ခီဖျိလၢ အဝဲဒၣ်ပုၢ်ဒ့တဂၤ နီၢ်ကီၢ်န့ၣ် ဖဲအပူၤကွံာ် တၢ်ကိၢ်ဃာ်ဟဲက့ၤဟးအိၣ်ယၤ, ဟဲက့ၤဟးအိၣ်ယၤ, အဝဲအကဲပှၤလၢသးဂ့ၤလီၤ, အတလီၤတံၢ်ဝဲ လီၤတံၢ်ဝဲ, အမၢယလဲၤဟးအိၣ်အီၤဒံး တၢ်မ့ၢ်တၢ်သးပှၤအိၣ်စၢတလၢဒီး အိၣ်ကလၢ Sweden န့ၣ် မ့ၢ်တအိၣ်ပယီၤကီၢ်ပလဲၤညီက့ၤဧါ, အိၣ်လီၤကီၢ်ယဲန့ၣ် အတၢ်ဃးတၢ်အပှၤမ့ၢ်တၢ်ဂ့ၤ, အဃိသတးဒီးန့ၣ်ဒီး အဝဲမ့ၢ်ပှၤတဂၤလၢအသးဂ့ၤလီၤ, ဒီးလၢအပူၤခံပူၤခံန့ၣ် တၢ်လိၣ်တၢ်ဆှီမ့ၢ်အါတက့ၢ် ယခွဲးတရူးအီၤစဲးဘူၣ်စဲးဘူၣ်, ယမၤတံာ်တာ်အါတဘူၣ်က့ဘၣ်, ဖဲသ့တၢ်ဘၣ်တၢ်ဒီး အဝဲအါတက့ၢ်လၢအနၢ်လိၤလီၤ, အဃိသတးဒီးန့ၣ်ဒီး ပစံးဘျုးသးဒိၣ်မး စဲးကဲးဆိကမိၣ်သးလၢ နကထံၣ်တၢ်အိၣ်သးလံ လၢမုၢ်ကီးတၢ်ကပီၤခါန့ၣ် ယဒိတဘျီလံ, တခါအံၤဃီဒီး ယတၢ်ယဟဲတုၤတၢ်ဟးထီၣ်မုၢ်ကီးန့ၣ် မုၢ်ခုၣ်လီၤ 6 နၣ်ရံၣ်ဘျဲၣ်လံ ဟးဖီလီၤ, အဃိသတးတၢ်ထံၣ်န့ၢ်ပှၤ, ကဲ နစံးဘျုးက့ၤအဝဲဒၣ် ယဲတကိး Clever, Clever, ပစံးဘျုးဘၣ်ပဒီပုၢ်ဝဲၢ် Clever ဒိၣ်မး, ပတသ့ၣ်ညါလီၤသးဘၣ် ဘၣ်ဆၣ်လၢကစၢ်ယ့ၣ်ၡူးခရံာ်အတၢ်အဲၣ်အိၣ်လၢပပူၤအဃိန့ၣ်န့ၣ်ဒီး နမၤစၢၤဘၣ်ယၤ, အဃိဒီး ယဆိကမိၣ်တၢ်မၤလၢနဟ့ၣ်လီၤယၤအံၤန့ၣ် ဒီးယကလဲၤတဲလိာ်ခွဲးလီၤကီးန့ၣ်လီၤ. လဲၤတဲဝံၤဘျီန့ၣ် ခဲကလဲၤတပူၤလၢ်လၢ်နာ်က့ ယဆိကမိၣ်ဒီး မၤစ့ၢ်ကီးတၢ်သးခုကစီၣ်လၢယၤလီၤနီၤ. အဃိန့ၣ် ပသ့ၣ်ညါ နအိၣ်လၢနတမ့ၢ်တၢ်ဘီၣ်တၢ်ညီဘၣ်, ဘၣ်ဆၣ်လၢနအဲၣ်ဘၣ်ကစၢ်ယ့ၣ်ၡူးခရံာ် ဒီးနအဲၣ်ဘၣ်ကစၢ်ယွၤအတၢ်ဖံးတၢ်မၤ ဒီးနအဲၣ်ဘၣ်ယွၤအပှၤမၤတၢ်ဖိအဃိန့ၣ်န့ၣ် နမၤစၢၤယၤလၢတၢ်မၤဘူၣ်အံၤန့ၣ် ပကစူၤလၢ တဲက့ၤလိာ်ခွဲးတဘျီညါ လၢအဂ့ၤကတၢၢ် မ့ၢ်ဝံၤဘျီန့ၣ်န့ၣ် မ့ၢ်တၢ်နာ်ဘျီ ယကဒိတၢ်ဂီၤတဘျီလီၤ, ထံၣ်ထွဲက့ၤသရၣ်တဘျီလီၤ. တဘျုးဘၣ်နၤဒိၣ်မး ကစၢ်ယွၤကဆိၣ်ဂ့ၤဆိၣ်ဝါနၤ ပှဲၤဒီးဂံၢ်ပှဲၤဒီးဘါ အီၣ်ကုၢ်အီၣ်ပှဲၤ အိၣ်ဆူၣ်အိၣ်ချ့ ဒၢးဖိဒၢးမါ ဒၢးပုၢ်ဒၢးဝဲၢ် ဒၢးကမီၤသကိး တတံၤသကိးခဲလၢာ် ဆိကမိၣ်တၢ်ဒ်လဲၣ် ယွၤကမၤပှဲၤကိးမံၤဒဲး န့ၣ်တဘျုးနၤဒီး မ်ယွၤကဆိၣ်ဂ့ၤနၤတက့ၢ်. တဘျုးဖးဒိၣ် လၢထီၣ်ပှဲၤထီၣ်ဝဲ ဒ်သိးဒီးနတၢ်ဆၢဂ့ၤနတၢ်ဆၢဝါသ့ၣ်တဖၣ် ယတကိးဂၤန့ၣ်ဒုးကွၢ် ယတၢ်ဂီၤမူမးမးလီၤ. အဃိသတးဒီးန့ၣ်ဒီး အဝဲကထံၣ်ဘၣ်က့ၤဝဲဒၣ် အဝဲ တၢ်မၤစၢၤလၢဆှၢဃီၤဝဲဒၣ်န့ၣ်ဒီး ဟဲတုၤလံကကန့ၣ်မးနီၤ. အဃိသတးဒီးန့ၣ်ဒီး ဒ်သိးလၢယတဲန့ၣ်လီၤ နစဲးကဲးဆိဒုတမ့ၢ်စဲးကဲးလၢအလီၢ်လံၤဖီဃးဘၣ်. နလဲၤဘှီက့ၤဘျီဒီး မၤကဆှဲကဆှီထီၣ်န့ၣ်ဒီး သီသံပှဲၤလီၤ. အဝဲအံၤဒီး ပကတဲဒီးမၤလၢ ပတၢ်ဖံးတၢ်မၤဝံၤကဒီးတခါကဒီးလံ. ဝံၤကဒီးတခါဒီးလံ. တၢ်ခဲလၢာ်ခဲဆ့ဒီး ပစံးဘျုးကစၢ်ယွၤလီၤ. ခီဖျိလၢပကဲပှၤခရံာ်ဖိဒီး ပအိၣ်ဒီးတၢ်စူၢ်ထူတၢ်နာ်ယွၤကန့ၣ်မးနီၤ. ကဲ, ဒီးစဲးကဲးမ့ၢ်ဝံၤဘျီန့ၣ်ဒီး ပကထံၣ်လိာ်ကဒီးသးတဘျီဘၣ်. ပကဟဲဒိဒီး အဝဲ ကမၤဝဲဒၣ်တမံၤက့ၤန့ၣ်. လီၤလီၤဆဲးဒီး ပစံးဘျုးဘၣ် Clever ဒိၣ်မး လၢနတၢ်သူၣ်အိၣ်သးအိၣ်တဘျီညါအံၤန့ၣ်လီၤ. ပကမၤကတၢၢ်က့ၤတၢ်မူတကိးညါထဲလီၤ. တဘျုးကတၢၢ်ဘၣ်.